ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ခါခါအံၤ အိၣ်လၢမဲာ်တဝီထံကျိနံၤ, ဒုးကွၢ်သု အဝဲပထံပကီၢ် တၢ်ဃံတၢ်လၤနီၤ, ဝါ ကဘီချံဘ့ၣ်န့ၣ်, ကဘီချံဘ့ၣ်န့ၣ် လဲၤခီဃီၤလၢန့ၣ်ပာ်လံ, ပာ်လံထီၣ်လံလၢပှၤတီတၢ်ဖိတၢ်လံၤအါမးယ့ၣ်နီၤ, တၢ်လီၢ်တတီၤန့ၣ် ဟဲပျးဂ့ၤဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးဖဲမဟါတနံၤဒီး ယဖးဘၣ်တၢ်ကစီၣ် လၢပယီၤမုၣ်တဂၤနီၤ, အဝဲလဲၤမၤတၢ်လၢ Singapore, လဲၤမၤတၢ်လၢ Singapore ဘျီဒီး အဝဲန့ၢ်ဝဲဒၣ်ကျိၣ်စ့ဒီး အဝဲဟဲက့ၤလဲဝဲဒၣ်စ့န့ၣ်, ဟဲက့ၤလဲဝဲဒၣ်ဝံၤဘျီဒီး စ့န့ၣ် အဘ့ၣ်တကလးနီၤ, ပယီၤစ့န့ၣ် တဘ့ၣ်တကလးဘျီဒီး အဝဲဒၣ် လဲဝဲဝံၤဒီး အဝဲလဲၤဃုပှ့ၤအီၣ်ဝဲဒၣ်တၢ်န့ၣ်, တၢ်ခါန့ၣ်ဒုးပနၢ်ပၢၢ်မးနီၤ, ပှၤလၢလဲၤဖံးလဲၤမၤသ့ၣ်တဖၣ် ကျိၣ်န့ၢ်စ့န့ၢ်ဒီး သူၣ်ခုသးခုနီၤ, ဟဲက့ၤထံၣ်လိာ်သးဒီပုၢ်ဒီဝဲၢ်သ့ၣ်တဖၣ်, ဒီးဘၣ်ဆၣ်သနာ်က့ အတၢ်န့ၣ် တဲဝဲဒၣ်လၢအဝဲဒၣ်လဲၤပှ့ၤတၢ်ဝံၤဘျီဒီး အဝဲ ပလံၤအယဲၢ်သၣ်န့ၣ်သ့န့ၣ် ဟဲဖီၣ်တပျၢ်ဃီ တဲဒၣ်အသူအီၣ်စ့တူာ်တဲဝဲ, တဲဝဲဒၣ်စ့န့ၣ် ပယီၤအစ့န့ၣ် တဘ့ၣ်တကလးန့ၣ် ထုးထီၣ်ဝဲဒၣ် တိခိၣ်တဝီန့ၣ် ဖဲန့ၣ် 2012, မ့ၢ်ဘျီန့ၣ် ခံဘျီတဘျီန့ၣ် 2015, အဃိသတးဒီးန့ၣ် အအိၣ်ဒီးအတူာ်န့ၣ် တဲဒၣ်လၢ 2012 တခါန့ၣ် ဒီးယကနၣ်တသ့ဘၣ်နီၤ, ပယီၤဒီးအဝဲပၢၤကီၢ်ယဲၢ်သၣ်သ့ၣ်တဖၣ်လဲၤဖီၣ်ကွံာ်အီၤဝံၤဘျီဒီး တၢ်ကမၣ်အိၣ်န့ၣ်, တၢ်တခါန့ၣ်ဒုးပနၢ်ပၢၢ်မးနီၤ, တၢ်နသူစ့တူာ်ဒီးနတၢ်ကမၣ်အိၣ်ဒၣ်ဃီ, ဒီး ဘၣ်ဆၣ်နာ်က့ တၢ်လၢယအဲၣ်ဒိးတဲခီန့ၣ်ဒီး အဝဲ နဘၣ်ဟ့ၣ်အီၤ ပကတဲဒ်လဲၣ် တၢ်သးကညီၤက့ၤ လၢပယီၤမုၣ်တဂၤအဂီၢ်န့ၣ်, တၢ်လဲၤမၤတၢ်ဒီး လဲကျိၣ်လဲစ့လိၤလိၤ အဝဲကန့ၢ်ဘၣ်ကျိၣ်စ့ထဲန့ၣ်ဒီး ကဘၣ်စူၤဃာ်ဝဲဒၣ်စ့ ကဘၣ်လဲၤကဲပှၤပျဲၢ်န့ၣ် ဆိကမိၣ်သးတဘျုးနံၣ်ညါ တဘျုးနံၣ်ညါ, အဃိသတးဒီးန့ၣ်ဒီး တၢ်လၢကြၢးလဲၤဖီၣ်န့ၣ် ကဘၣ်လဲၤဖီၣ်လၢအဝဲ ပကတဲတ့ၢ်မးလၢပှၤလၢအလဲအီၣ်စ့တူာ်သ့ၣ်တဖၣ်န့ၣ်သ့န့ၣ်, နကဘၣ်လဲၤဖီၣ်လၢပှၤတဒူၣ်န့ၣ်ခီ, အဃိသတးဒီးမ့ၢ်တၢ်မုၣ်တဂၤန့ၣ် မ့ၢ်ပှၤဟ့ၣ်အီၤတၢ်ကမၣ်ဒ်လဲၣ်ခီန့ၣ် တဲတဘၣ်ဘၣ်, မ့ၢ်ပှဲၤနံၣ်ပှဲၤလါပှဲၤသီလဲၣ်ခီန့ၣ် တဲတသ့ဘၣ်. ဘၣ်ဆၣ်ဒီးလၢတၢ်ကစီၣ်ပူၤန့ၣ် လီၤဒ်န့ၣ်မးနီၤ, ပဖးဒုးနီၢ်ကီၢ်ဒုး ပသးဒုးတအဲၣ်မုာ်ဘၣ်, ဘၣ်ဆၣ်နာ်က့မၤစၢၤတဘၣ်ဘၣ်. အဝဲန့ၣ်မ့ၢ်တၢ်ကစီၣ်တခါအံၤ ဆိကမိၣ်သးလၢပယီၤတၢ်ကစီၣ်နာ်က့လီၤက့ၤ ဒီးလၢပှၤကညီတၢ်ကစီၣ်န့ၣ် ဘၣ်ယၤလီၤက့ၤ, ဒီးယဲဒၣ်နာ်က့ဒီး ယထံၣ်ဒီးယဖးဒီး ကွၢ်ဒီးသးကညီၤဘၣ်က့ၤနီၤ. အဃိသတးဒီးဟဲတဲပၠးဂ့ၤဒီပုၢ်ဒီဝဲၢ်သ့ၣ်တဖၣ်တၢ်လီၤ. လၢ ပှၤလၢအသူစ့တဘ့ၣ်တကလးလၢစ့ပယီၤသ့ၣ်တဖၣ်န့ၣ် ဘၣ်ပလီၢ်သးနီၤ, အိၣ်ဒီးအတူာ်, အိၣ်ဒီးအတူာ်အဃိသတးဒီး သုမ့ၢ်သူန့ၣ်ဒုး တၢ်လၢစ့တူာ်န့ၣ်ဒုး မ့ၢ်တၢ်ကမၣ်လီၤ. မ့ၢ်တၢ်ကမၣ်လီၤ. ထံကီၢ်ဖဲလဲၣ်တဘ့ၣ်လဲၣ်ဂ့ၤန့ၣ် ပှၤတဟ့ၣ်အခွဲးလၢသူစ့တူာ်ဘၣ်. အဃိန့ၣ်ဒီး ကဘၣ်လူၤဃုသ့ၣ်ညါက့ၤနီၤ, ပှၤလၢအ ထုးထီၣ်စ့တူာ်သ့ၣ်တဖၣ်န့ၣ် မ့ၢ်မတၤတဂၤလဲၣ်. ကန့ၣ်မး ယဆိကမိၣ်သးလၢ ပှၤကဘၣ်လူၤဖီၣ်သမံသမိးက့ၤလၢပှၤတဒူၣ်န့ၣ်ခီနီၤ. OK, တနံၤညါန့ၣ် ယအိၣ်လၢသူမှဲနံၤ, ယအိၣ်လၢသူမှဲနံၤဒီး အဝဲ တဲတၢ်ခီခီ, ဂီၤခီဖဲအံၤ တၢ်ဆၢကတီၢ်ခါအံၤဒုး တၢ်ချံၣ်ဂ့ၤဒံးက့လီၤ. မ့ၢ်လၢမုၢ်ဆါခီဒီးတဲတဘၣ်ဒံးဘၣ်. ဒီးဖဲမဟါတနံၤ ယဟဲက့ၤပှၤဖျီသးလၢဘီနီၤဒီး ယဟဲက့ၤဟးလိာ်လၢမဲသဝီဖဲဖဲအံၤ. OK, တနံၤညါဒီးတဲပၠးဒီပုၢ်ဒီဝဲၢ် တၢ်ကတိၤသ့ၣ်တဖၣ်န့ၣ် ထဲအံၤလီၤနီၤ. တၢ်ဘျုးလီၤဒီပုၢ်ဒီဝဲၢ်သ့ၣ် ဂီၤလၢအဂ့ၤကိးဒံကိးဂၤ.